မးန့ၣ်လီၤ. ဒီးအခဲအံၤန့ၣ် ပကသးဝံၣ် တၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤ ဒီးပသရၣ်မုၣ်ဖီကဘိၣ် ကဆှၢပှၤလၢတၢ်ထုကဖၣ်လၢအပှဲၤမ့ၢ်ဝံၤ ဒီးပကဆီၣ်ထွဲအီၤလၢဒိကနၣ်စၢ်ဒီး ပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ် ဒီးပစံးဘျုးဆိစ့ၢ်ကီးပသရၣ်မုၣ် ဒီးပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ဘျုးလီၤ. ပဃ့ဘါထုကဖၣ်, လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢပၢ်လၢမူခိၣ်ဧၢ, လၢတၢ်ဒီဖျၢၣ်ပစံးဘျုးနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤ န့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, တနံၤဘၣ်တနံၤ တသီဘၣ်တသီ, အဒိၣ်ကတၢၢ်တနံၤညါအံၤဒၣ်လဲာ် ပအိၣ်မူလဲၤခီဖျိဘၣ်ဒံးတၢ်, ဒီးတုၤလီၤလၢဟါဒီကတီၢ်နၣ်ရံၣ်ခဲအံၤ, ပပာ်ဖှိၣ်ထီၣ်ဘၣ်ဒံးပသး လၢတၢ်ဘူၣ်သကိးဘါသကိးနၤအဂီၢ် အဒိၣ်ကတၢၢ် ပအိၣ်စ့ၢ်ကီးဒီးနကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤလၢမုၢ်ဟါဒီကတီၢ်နၣ်ရံၣ်အံၤအဃိသတးဒီး, လၢတၢ်ဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢတနံၤညါအံၤ, လၢပပုၢ်လၢအိၣ်ဒီးတၢ်သံကွၢ်စံးဆၢလၢ 12 တီၢ်သ့ၣ်တဖၣ်, စံးဆၢဘၣ်တၢ်ဂ့ၤဂ့ၤဘၣ်ဘၣ်, တၢ်ခဲလၢာ်ခဲဆ့ ပူၤဖျဲးဒီးတၢ်ကီတၢ်ခဲ တၢ်တြီမၤတံာ်တာ်အကလုာ်ကလုာ်အဃိသတးဒီး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤအီၤ, ဒီးမၤလၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. မုၢ်ဟါဒီကတီၢ်နၣ်ရံၣ်ခဲအံၤ, ပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢဆှၢပှၤလၢနဂီၢ်ထံးမဲာ်ညါ, အဒိၣ်ကတၢၢ် ကစၢ်ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်, လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်ဒံးအီၤ, ကဟ့ၣ်ဘၣ်ဒံးအီၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ကအိၣ်ဒီးအတၢ်ကီတၢ်ခဲအတၢ်လဲၤခီဖျိသ့ၣ်တဖၣ်အါမးလီၤ. ဘၣ်ဆၣ်သနာ်က့ဒီးပၢ်ယွၤဧၢ, လၢတၢ်သးခုကစီၣ်အတၢ်ဖံးတၢ်မၤအပူၤစ့ၢ်ကီး, နကကတိၤကသွံတၢ်ဒီးအီၤ, နကဟ့ၣ်ဆူၣ်ထီၣ်ဘၣ်ဒံးအဂံၢ်အဘါ, ကမၤသကိးဘၣ်ဒံးတၢ်ပှဲၤဒီးတၢ်သးခု, ဒီးဒ်န့ၣ်အသိးကစၢ်ကသူဒံးအီၤခါဆူညါလီၤဘီလီၤမုၢ်ကသ့န့ၣ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒံးဟံၣ်ဖိဃီဖိ ဒူၣ်ဖိထၢဖိ ပှၤလၢအဘၣ်ထွဲဒီးအီၤကိးဒံနီၢ်ဂၤဒဲး, ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါကိးဒံနီၢ်ဂၤဒဲးန့ၣ် ပျိဘၣ်စ့ၢ်ကီးဒံး ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး တနံၤညါအံၤ ပအိၣ်ဒီးပဟံၣ်ဖိဃီဖိ ဒူၣ်ဖိထၢဖိ ပုၢ်ဝဲၢ်သ့ၣ်တဖၣ်စ့ၢ်ကီး လၢတၢ်အဲၣ်တၢ်သးတဖျၢၣ်ဃီ လၢတၢ်ပာ်ဖှိၣ်ထီၣ်အသးလၢတၢ်မၤလၤကပီၤနၤ လၢတၢ်သူၣ်ဝံၣ်သးဆၢစ့ၢ်ကီး ပၢ်ယွၤပနာ်သပှၢ်ကတၢၢ် လၢကမ့ၢ်တၢ်လုၢ်လၢအတုၤထီၣ်ဘၣ်ဆူနအိၣ် ကသ့ဝဲဒၣ်အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပဟံၣ်ဖိဃီဖိ ဒူၣ်ဖိထၢဖိကိးဒံနီၢ်ဂၤဒဲး လၢတၢ်မၤသကိးတၢ်အပူၤ ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါတဂၤလၢလီၢ်ကျဲသနၢၣ်ဒၣ်ဝဲကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. နဆိၣ်ဂ့ၤလဲၤခီဖျိတ့ၢ်လံတၢ် မ့ၢ်အိၣ်ပှဲၤဒီးတၢ်လွဲၢ်အကလုာ်ကလုာ်ဘၣ်ဆၣ်သနာ်က့ဒီး လၢတၢ်လဲၤခီဖျိအပူၤဒၣ်လဲာ် အိၣ်စ့ၢ်ကီးဒီးတၢ်မၤလိသ့ၣ်တဖၣ်အါမး, အဃိသတးဒီးဆိၣ်ဂ့ၤဘၣ်ဒံးပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ စးထီၣ်လၢပပၢ်သရၣ်ဒိၣ်ဃုာ်ဒီးပှၤလၢတီခိၣ်ရိၣ်မဲမၤသကိးတၢ်ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါဝဲဒၣ်တကးဒံးဘၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကမၤဘၣ်ဒံးဝဲအါန့ၢ်ဒံးအလီၢ်, ဒီးကမၤသကိးဘၣ်ဒံးတၢ်ပှဲၤဒီးတၢ်အဲၣ်တၢ်သးတဖျၢၣ်ဃီ တၢ်နၢ်ပၢၢ်လိာ်သးအပူၤကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒံးဒီး ဝဲၤကျိၤသ့ၣ်တဖၣ်လၢတၢ်မၤသကိးတၢ်အဂီၢ်စ့ၢ်ကီးန့ၣ်လီၤ. ဝဲၤကျိၤတကျိၤဘၣ်တကျိၤ အိၣ်ဒီးအကရၢဖိဒၣ်ဝဲစုာ်စုာ်တကးဒံးဘၣ် အိၣ်စ့ၢ်ကီးဒီးတၢ်ပာ်ဖှိၣ်မၤသကိးတၢ်ဒၣ်ဝဲစုာ်စုာ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ခိၣ်နၢ်သ့ၣ်တဖၣ်လၢဟ့ၣ်လီၤသးတီခိၣ်ရိၣ်မဲ ဖှူအီၤလၢနသးမုၢ်စီဆှံအဒိၣ်ကတၢၢ် ဒ်အမ့ၢ်အဝဲသ့ၣ်တဖၣ်မ့ၢ်ခိၣ်နၢ်သ့ၣ်တဖၣ်အသိး ကဘၣ်အိၣ်ဒီးတၢ်ထံၣ်န့ၢ်ကျိၤကျဲအသီ ဒီးဒ်န့ၣ်အသိးကဘၣ်အိၣ်စ့ၢ်ကီးဒီးတၢ်ဆိကမိၣ်အထီသ့ၣ်တဖၣ်လၢကရၢဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤ, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဒီးသးကညီၤဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ, ပအိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ခီဖျိလၢအိၣ်ဝဲဒၣ်တၢ်လီၢ်အါပူၤအါတီၤအဃိသတးဒီး စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး တမ့ၢ်တၢ်လၢအဒ်သိးလိာ်အသးဘၣ်. တၢ်ဖံးတၢ်မၤကိးမံၤဒဲးအိၣ်ဒီးအတၢ်ကီတၢ်ခဲဒၣ်ဝဲစုာ်စုာ်လီၤ. အဃိသတးဒီးပၢ်ယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲဆိၣ်ဂ့ၤဘၣ်အီၤန့ၣ်တက့ၢ်. တနီၤကမ့ၢ်ပှၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤ, တနီၤကမ့ၢ်ပှၤမၤတၢ်လၢကသ့ၣ်ကစီတၢ်ဖံးတၢ်မၤ, တနီၤကမၤတၢ်လၢတၢ်ဆါတၢ်ပှ့ၤ, ဒီးဒ်န့ၣ်အသိးတနီၤဒၣ်လဲာ်လၢစံာ်ခိၣ်သဲးကျါ, ဒီးဒ်န့ၣ်အသိးတနီၤလၢတၢ်နီၣ်သိလ့ၣ်လၢရူတ့တၢ်ဖံးတၢ်မၤ ကအိၣ်ဝဲဒၣ်န့ၣ်လီၤ. တဂၤလၢအလီၢ်ကျဲသနၢၣ်ဒၣ်ဝဲ စုထံၣ်န့ၢ်တၢ်ဖံးတၢ်မၤခဲလၢာ်ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလိၤလိၤဆူကစၢ်သးဘိယွၤအအိၣ်ကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် လၢအိၣ်လီၤမ့ၢ်ပြံပြါလၢတၢ်လီၢ်အါပူၤအါတီၤ, မ့ၢ်အိၣ်ယံၤဒီးမိၢ်ခရံာ်တၢ်အိၣ်ဖှိၣ် မ့ၢ်အိၣ်ယံၤဒီးဒူသဝီဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢဘူးဒီးကစၢ်ယွၤ လၢအတၢ်အိၣ်မူပူၤကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤ, ပအိၣ်စ့ၢ်ကီးဒံးဒီးတၢ်ဖံးတၢ်မၤသ့ၣ်တဖၣ်လၢအကျါ ကတီၢ်ခဲအံၤဒၣ်လဲာ် ပသ့ၣ်ညါလၢဖိသၣ်သ့ၣ်တဖၣ် ပခိၣ်ပနၢ်အိၣ်စ့ၢ်ကီးဒီးတၢ်ဖံးလိမၤဒိးလၢအဂီၢ်လၢအမ့ၢ်ဝဲဒၣ်တၢ်ဒ့တၢ်အူတကပၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်ဒိၣ်ဒီးပသရၣ်မုၣ်ဒီးဒ်န့ၣ်အသိး ပဒီပုၢ်ဝဲၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်ဟ့ၣ်လီၤသးမၤသကိးတၢ်လၢတၢ်သိၣ်လိတၢ်ရဲၣ်တၢ်ကျဲၤအပူၤစ့ၢ်ကီး, ပၢ်ယွၤကဆိၣ်ဂ့ၤဘၣ်ဒံးအီၤကိးဒံနီၢ်ဂၤဒဲးန့ၣ်တက့ၢ်. ဖိဒံဖိသၣ်သ့ၣ်တဖၣ်စ့ၢ်ကီး ပၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ကိၢ်မံၤဆူၣ်ဘၣ်ဆၣ်သနာ်က့ဒီး ကစၢ်သးဘိယွၤဧၢ, ဒ်အဝဲသ့ၣ်တဖၣ်အိၣ်ဒီးတၢ်သးစူၤလၢကမၤလိတၢ်အသိး ကမၤလိမၤန့ၢ်ဘၣ်တၢ်အဂ့ၤဒီးဂ့ၤကတၢၢ်သ့န့ၣ် မၤစၢၤဘၣ်န့ၣ်တက့ၢ်. 23 သီလီၤ ပအိၣ်စ့ၢ်ကီးဒီးခးတၢ်အတၢ်မၤလိ ကညီကျိာ်အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပတၢ်မၤလိ 2 နွံအတီၢ်ပူၤအံၤ ဖိဒံဖိသၣ်ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, အဒိၣ်ကတၢၢ်ဆိၣ်ဂ့ၤဘၣ်သရၣ်သရၣ်မုၣ်လၢကဟံးစုနဲၣ်ကျဲဖိဒံဖိသၣ်သ့ၣ်တဖၣ်စ့ၢ်ကီး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကိၣ်ဒီးတၢ်ကတဲာ်ကတီၤသးလၢအဂ့ၤဒီးအဂ့ၤကတၢၢ်, အဒိၣ်ကတၢၢ်အဝဲသ့ၣ်တဖၣ်လၢတၢ်ကတဲာ်ကတီၤသးပူၤစ့ၢ်ကီး ပၢ်ယွၤကဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါလၢပှဲၤကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဝဲသရၣ်ဟ့ၣ်သါနီၢ်ကစၢ်ဒၣ်ဝဲန့ၣ်တက့ၢ်. ခဲအံၤဒုးဒီးတအိၣ်လၢပသိးပကျါဘၣ် လၢတၢ်ဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ အဃိသတးဒီးလၢတၢ်လဲၤတၢ်က့ၤအပူၤ ပၢ်ယွၤကဆိၣ်ဂ့ၤဘၣ်ဒံးအီၤတနံၤညါအံၤဒုးဒီးပသ့ၣ်ညါ လၢဟ့ၣ်ခီဟ့ၣ်နီၤတၢ်ကဝံၤလံဝဲလံ, အဃိသတးဒီးတၢ်ကတိၤလၢစံးကတိၤဝဲတဘီလၢ်လၢ် မ်ကမ့ၢ်ဒၣ်ဝဲ ယွၤတၢ်ဒုးစံးဒုးကတိၤအီၤဒီးကကဲထီၣ်က့ၤ တၢ်ချံလၢလီၤဘၣ်လၢဟီၣ်ခိၣ်ညၣ်ထံးလၢအဂ့ၤကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ခဲမုၢ်ဆ့ၣ်တနံၤ ပအိၣ်စ့ၢ်ကီးဒံးဒီးပသရၣ်မူလ့စ့ၢ်ကီး အဝဲနီၢ်ကစၢ်ဒၣ်ဝဲစ့ၢ်ကီး ကဘၣ်လဲၤစ့ၢ်ကီးလၢတၢ်လီၢ်ဖဲန့ၣ် လၢတၢ်ဟ့ၣ်ခီဟ့ၣ်နီၤ သးစၢ်သ့ၣ်တဖၣ်လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဖှူအီၤလၢနသးမုၢ်စီဆှံန့ၣ်တက့ၢ်. ဒုးစံးဒုးကတိၤအီၤ တၢ်လၢကစံးကတိၤဝဲခဲလၢာ်စ့ၢ်ကီး မ်ကမ့ၢ်ဒၣ်ဝဲနတၢ်ဒုးကူၣ်သ့နဲၣ်ကျဲဘၣ်အီၤကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒံးဒီး မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်လၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်လၢအကျါ ပသးသ့ၣ်နီၣ်ဆၢဆၢဘၣ်စ့ၢ်ကီးဒီး ညါဖိတၢ်ထံမိၢ်နီၢ်ကစၢ်ဒၣ်ဝဲလီၤ. ပာ်လီၤအသးလၢကလဲၤအိၣ်သကိးဖိခွါစ့ၢ်ကီး တၢ်လဲၤကျဲဒုးဒီးဖးယံၤ, ကတီၢ်ခဲအံၤဒုးဒီးပသ့ၣ်ညါကအိၣ်ဝဲဒၣ်လၢကျဲဒံးလီၤ. အဃိသတးဒီးပဃ့ဘါထုကဖၣ်လၢအဂီၢ် လၢနကဆိၣ်ဂ့ၤ ကျဲလၢတလဲၤဘူးဝဲနီတဘျီအံၤဒၣ်လဲာ် ကစၢ်ယွၤကကဲထီၣ်က့ၤတံၤသကိးအဂ့ၤကတၢၢ်လၢအဂီၢ်, ဒီးကစၢ်ယွၤကဆှၢအီၤကလဲၤတုၤဘၣ်ဝဲဂ့ၤဂ့ၤဘၣ်ဘၣ်ကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပကွၢ်ကဒါက့ၤပခိၣ်ပဃၢၤဝးဝးမ့ၢ်ဂ့ၤ, လၢဟီၣ်ခိၣ်တဘ့ၣ်ညါယၤမ့ၢ်ဖံးခိၣ်မ့ၢ်ဂ့ၤ, ပအိၣ်စ့ၢ်ကီးဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤသးကညီၤဘၣ်ဒံးအီၤ, ဒီးဒ်န့ၣ်အသိးအဝဲသ့ၣ်တဖၣ်လၢတၢ်လဲၤခီဖျိကွၢ်ဆၢၣ်မဲာ်အံၤအပူၤ, သုတမ့ၢ်ပှၤသ့ၣ်တဖၣ်လၢပာ်တ့ၢ်နၤ တဂ့ၤမ့မ့ၢ်တခီလၢတၢ်လဲၤခီဖျိကွၢ်ဆၢၣ်မဲာ်အပူၤစ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢသ့ထံၣ်ဘၣ်ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ, ဒီးကသ့နၢ်ပၢၢ်အါထီၣ်ဘၣ်ယွၤတၢ်အဲၣ်လၢအဖီခိၣ်ကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပသးသ့ၣ်နီၣ်ဆၢဆၢဘၣ်စ့ၢ်ကီးဒ် မၤဘၣ်ဆိၣ်ဂ့ၤမ့ၢ်ဂ့ၤ, ဒီးဒ်န့ၣ်အသိးပမၤထံမူဖီမ့ၢ်ဂ့ၤ, ပတံၤလၢခ့ၣ်နီၣ်မံတဂၤမ့ၢ်ဂ့ၤ, အဝဲသ့ၣ်တဖၣ်ဒ်ဒီးတၢ်ထုကဖၣ်ဂ့ၢ်ပာ်ဖျါထီၣ်တ့ၢ်လံ ပသ့ၣ်ညါ အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်တဂၤလၢအလီၢ်ကျဲဒၣ်ဝဲစုာ်စုာ်လီၤ. ပၢ်ယွၤကဆိၣ်ဂ့ၤ ပၢ်ယွၤကဟ့ၣ်ဘၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိးလီၤကစၢ်ဧၢ, ပစံးဘျုးနၤဒိၣ်မး လၢတနံၤညါအံၤ နအဲၣ်ပှၤနဆှၢပှၤတဂၤဘၣ်တဂၤ ပအိၣ်စ့ၢ်ကီးဒီးပဒီပုၢ်ဒီဝဲၢ်လၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ နံၤသးခုသ့ၣ်တဖၣ်န့ၣ်လီၤ. လၢအကျါတနံၤညါအံၤ ပအိၣ်စ့ၢ်ကီးဒံးဒီး ပပုၢ်ဒ့ခွါစ့ကသွံနီၢ်ကစၢ်ဒၣ်ဝဲ ချုးန့ၢ်ဒၣ်နံၤအိၣ်ဖျဲၣ်ဆၢက့ၤပှဲၤထီၣ် 12 ဝီတဝီ, အဝဲအံၤမ့ၢ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. သးသမူမုၢ်နံၤမုၢ်သီ လၢကလဲၤဒံးဝဲဆူညါစ့ၢ်ကီး ပၢ်ယွၤကဆှၢဒံးအီၤ မုၢ်တနံၤကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢယွၤအဂီၢ်ကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ကတီၢ်ဒီးနၣ်ရံၣ်ခဲအံၤ လၢပတၢ်ဘူၣ်ထီၣ်ဘါထီၣ်နၤ တမ့ၢ်ထဲလၢပအိၣ်လၢ တၢ်လုၢ်ဟံၣ်စီဆှံပူၤအံၤဘၣ်. ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ် လၢဘူၣ်သကိးဘါသကိးယွၤလၢဆဲးကျိးန့ၢ်တီအိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤကမ့ၢ်ပှၤနီၣ်သိလ့ၣ်ဒီးတနီၤကမ့ၢ်ပှၤမၤတၢ်လၢတၢ်ဆါဟံၣ်ဆါဒဲး, တနီၤကမ့ၢ်ပှၤမၤတၢ်လၢရူတ့, ဒီးဒ်န့ၣ်အသိးမိၢ်ပၢ်ခိၣ်နၢ်တနီၤနီၤဒၣ်လဲာ်ဆၢကတီၢ်ခဲအံၤ ကမ့ၢ်ဝဲဒၣ်လၢ တၢ်ဟံးန့ၢ်က့ၤတၢ်အိၣ်ဘှံးအိၣ်သါ, ဒီးဒ်န့ၣ်အသိးတနီၤနီၤဒၣ်လဲာ် ကမ့ၢ်ဝဲဒၣ်လၢဂီၤကတီၢ်, ဒီးတချုးလဲၤလၢတၢ်ဖံးတၢ်မၤကအိၣ်စ့ၢ်ကီးဝဲဒၣ်န့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်သ့ၣ်တဖၣ် လၢတၢ်ပာ်ချုးသးလၢနဂီၢ်ဒီးဘူၣ်သကိးဘါသကိးနၤကိးဒ်နီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢပှဲၤ, ကအိၣ်ဒီးအတၢ်မုၢ်လၢ်အတၢ်တိာ်ပာ်သ့ၣ်တဖၣ်စ့ၢ်ကီးန့ၣ်လီၤ. မၤလၢမၤပှဲၤန့ၢ်ဘၣ်အီၤဒ်တၢ်ဘၣ်နသးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပစံးဘျုးနၤ လၢတနံၤညါအံၤဒ်နအိၣ်ဒီးပှၤ လၢပအိၣ်မူလဲၤခီဖျိဘၣ်တၢ်ဂ့ၤဘၣ်ဘၣ်အသိး, ပဝဲလၢပအိၣ်ဖဲသ့ၣ်တဖၣ်အဂီၢ်ဒုဒီး တယံာ်ဘၣ်ဒီးမုၢ်နၤတၢ်ကံယိာ်ခဲအံၤတုၤအိၣ်ပှၤလီၤ. ဒ်မုၢ်တနံၤညါအံၤအတၢ်အိၣ်မူ နဆှၢခီဖျိပှၤအပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ် တၢ်သူၣ်ပျံၤသးဖုးအကလုာ်ကလုာ် မ့မ့ၢ်အသိးမုၢ်တနၤညါအံၤစ့ၢ်ကီး မ့ၢ်နဲနၤမုာ်လၢပဂီၢ် မုၢ်တနၤညါအံၤအတၢ်မံ ပကမံဘၣ်ပှဲၤဂ့ၤဂ့ၤဘၣ်ဘၣ်ကိးဒ်နီၢ်ဂၤဒဲး ပကဖုးသုနီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပဝဲယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢပတၢ်ပာ်ဖှိၣ်ဘူၣ်ထီၣ်ဘါထီၣ်နၤအံၤ ပကအိၣ်စ့ၢ်ကီးဒီးပတၢ်လိၣ်တၢ်မိၣ်န့ၢ်သးလီ လၢပတဲပှၤကညီတသ့တန့ၢ်ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးတၢ်လၢပတဃ့ထီၣ်ဘၣ်နၤတၢ်တၢ်လဲၣ်န့ၣ် ကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဝံသးစူၤမၤလၢမၤပှဲၤန့ၢ်ပှၤ ဒ်တၢ်ဘၣ်နသးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ကတီၢ်ဒီးနၣ်ရံၣ်ခဲအံၤ ပတၢ်ဃ့သကွံာ်ကညးတၢ်လၢနၤ တမ့ၢ်လၢပမံဒီးပတၢ်တီတၢ်လိၤဒၣ်ပဝဲဘၣ်. ပဃ့ခီဖျိနဖိခွါကစၢ်ယ့ၣ်ၡူးခရံာ်မုၢ်လီၤပၢ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိးလၢဒိးန့ၢ်ယိာ်န့ၢ်တၢ်လၢပဆၢဂ့ၤအီၤသ့, ဂ့ၤန့ၢ်လၤကပီၤထူးတီၤန့ၢ်ဒံးတၢ်လၢပတဲသ့အံၤ, ကပၢပၢၢ်က့ၤကစၢ်ပှၤဂီၢ်မုၢ်ကိးဂၤဒဲးလၢသုးဘူးသးလၢကစၢ်ခီၣ်ထံးမဲာ်ညါ, ဃုာ်ဒီးတနံၤအံၤသရၣ်မုၣ် ဒီးဒူၣ်ဖိထၢဖိလၢတီခိၣ်ရိၣ်မဲပဝဲလၢကစၢ်အကလုၢ်ကထါမ့ၢ်ဂ့ၤ, တၢ်မၤသကိးတၢ်, တၢ်ထုကဖၣ်, တၢ်စံးထီၣ်ပတြၢၤကိးဒ်နီၢ်ဂၤဒဲး အဒိၣ်ကတၢၢ်တုၤလၢဆံးကတၢၢ်, ဃုာ်ဒီးယွၤအပှၤမုၢ်သ့ၣ်တဖၣ် လၢတနံၤအံၤအိၣ်လၢသရိာ်စိမိပူၤ Zoom meeting, Facebook live stream, YouTube, တနံၤအံၤကစၢ်ဖိခွါ စ့ကသုးလၢချံးနံၤဖျဲးဆၢက့ၤ ဃုာ်ဒီးပှၤလၢချံးတၢ်တ့တၢ်ဖျီတၢ်စံးဘျုးစံးဖှိၣ် အိၣ်လၢဒီးစဲးဝံၤကိးဒ်နီၢ်ဂၤဒဲး စံးဘျုးက့ၤယွၤ, ဃုာ်ဒီးပှၤဘၣ်ဆူးဘၣ်ဆါလၢဟံၣ်လၢဃီတၢ်ဆါဟံၣ်ဆါဒၢး, ဝံၤဒ့ခွါ သရၣ်အံသၣ်လၢအိၣ်ဒီးတၢ်ဟဲက့ၤ, ဃုာ်ဒီးဖိတၢ်တံၤအမိၢ်လၢအိၣ်ဒီးတၢ်လဲၤတၢ်က့ၤ, ဒီးပဝဲကစၢ်ပှၤမုၢ်လၢအိၣ်လၢကစၢ်ခီၣ်ထံးမဲာ်ညါခဲလၢာ်အံၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲအသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဒ်နီၢ်ဂၤဒဲး ထူထူတီတီန့ၣ်တက့ၢ်.